လူၤကၣ် အဆၢဒိၣ် 19 ဒီးလဲၤခီဂာ်ယရံၤဃိ, ဒီးကွၢ်ကွၢ်, ပှၤကိးဝဲအမံၤလၢစီၤစးဃဲအိၣ်တဂၤလီၤ. ဒီးအဝဲဒၣ်မ့ၢ်ပှၤဃ့သွဲအခိၣ်, ဒီးမ့ၢ်ပှၤအထူးအတီၤလီၤ. ဒီးယ့ၣ်ၡူးမ့ၢ်မတၤမတၤန့ၣ် ဃုထံၣ်ဝဲ, ဒီးထံၣ်ဝဲတသ့ဘၣ်လၢပှၤဂီၢ်မုၢ်အဃိလီၤ. အဂ့ၢ်ဒ်အံၤ, အနီၢ်ဖှုၣ်လီၤ. ဒီးလဲၤဃ့ၢ်ဝဲလၢညါဒီး, လဲၤထီၣ်လၢသိဝံၣ်ဒၢတထံၣ်အခံ, ဒ်သိးအကထံၣ်ဘၣ်အီၤလီၤ. အဂ့ၢ်ဒ်အံၤ, ကဟဲတ့ၢ်ဝဲလၢကျဲန့ၣ်လီၤ. ဒီးတုၤယ့ၣ်ၡူးလဲၤတုၤအလီၢ်ဖဲန့ၣ်ဒီး, ကွၢ်ထီၣ်ဒီးထံၣ်အီၤဒီးစံးဘၣ်အီၤ, စီၤစးဃဲဧၢ, ယူၤလီၤချ့ချ့တက့ၢ်. အဂ့ၢ်ဒ်အံၤ, ခဲမုၢ်ဆါအံၤ ယဘၣ်အိၣ်ကတီၤလၢနဟံၣ်ပူၤလီၤ. ဒီးယူၤလီၤချ့ချ့ဒီး, တူၢ်လိာ်အီၤလၢအသူၣ်ခုသးခုလီၤ. ဒီးပှၤထံၣ်ဝဲဒီး ကဒူးကဒ့ၣ်တၢ်ခဲလၢာ်, ဒီးစံးဝဲဒၣ်လၢ အလဲၤနုာ်ဆူပှၤတၢ်ဒဲးဘးဖိအအိၣ် ဒ်သိးကမံဝဲလၢအဟံၣ်ပူၤလီၤ. ဒီးစီၤစးဃဲဆၢထၢၣ်ဒီးစံးဘၣ်ကစၢ်န့ၣ်, ကွၢ်ကွၢ်, ကစၢ်ဧၢ, ယစုလီၢ်ယခီၣ်ခိၣ်ခံပူၤန့ၣ် ယဟ့ၣ်လီၤပှၤဖှီၣ်ဖိယာ်ဖိတပူၤလီၤ. ဒီးယမ့ၢ်အီၣ်ကဘျံးအီၣ်ကဘျၣ်ပှၤတဂၤအတၢ်တမံၤမံၤဒီး, ယဟ့ၣ်လီၤက့ၤအီၤ အါန့ၢ်အလီၢ်လွံၢ်ဆးလီၤ. ဒီးယ့ၣ်ၡူးစံးဘၣ်အီၤ, တၢ်အုၣ်က့ၤခီၣ်က့ၤတုၤလၢဟံၣ်ပူၤအံၤ, လၢမုၢ်မဆါတနံၤအံၤလံ. အဂ့ၢ်ဒ်အံၤ, မ့ၢ်စ့ၢ်ကီးစီၤအၤဘြၤဟၣ်အဖိခွါလီၤ. အဂ့ၢ်ဒ်အံၤ, ပှၤကညီဖိခွါအံၤ ဟဲလီၤဝဲဒ်သိးအကဃုန့ၢ်, ဒီးအုၣ်က့ၤခီၣ်က့ၤပှၤလၢအဟါမၢ်တဖၣ်လီၤ. ဒီးတုၤပှၤနၢ်ဟူတၢ်န့ၣ်တဖၣ်ဒီး, မ့ၢ်အအိၣ်ဘူးဒီးယရူၤၡလ့ၣ်ဒီး, ပှၤဆိကမိၣ်လၢယွၤအဘီအမုၢ်ကအိၣ်ထီၣ်တကီၢ်ခါ, သတးဒီး, ပာ်အါထီၣ်တၢ်ကတိၤအဒိဒီးစံးဝဲဒၣ်, မတၤတဂၤပဒိၣ်တဂၤလဲၤဆူထံယံၤကီၢ်ယံၤ, ဒ်သိးအကမၤန့ၢ်အဘီအမုၢ်, ဒီးဟဲက့ၤကဒါက့ၤလီၤ. ဒီးကိးန့ၢ်အခ့အပှၤအကျါ 12 ဂၤ, ဒီးဟ့ၣ်လီၤအီၤလၢစ့ 12 မနါ, ဒီးစံးဘၣ်အီၤ, ကၢ်တုၤလၢယဟဲက့ၤတက့ၢ်. ဘၣ်ဆၣ်ဒီး, အထံဖိကီၢ်ဖိတဖၣ်သးဟ့အီၤ, ဒီးမၢကလူးတဖၣ်လဲၤပိာ်အခံ, ဒီးစံးဝဲဒၣ်, အဝဲတဂၤအံၤ ကဲစီၤပၤလၢပဖီခိၣ်ပသးတအိၣ်ဘၣ်လီၤ. ဒီးတၢ်မၤအသးလၢအမၤန့ၢ်အဘီအမုၢ်ဝံၤဒီး, ဟဲက့ၤကဒါက့ၤဝဲ, ဒီးမၢပှၤကိးန့ၢ်အခ့အပှၤလၢအဟ့ၣ်လီၤတ့ၢ်အီၤလၢစ့တဖၣ်, ဒ်သိးအကသ့ၣ်ညါ လၢပှၤတဂၤဒီးတဂၤမၤအါထီၣ်အတၢ်ဆံးအါဆံးအါအဂ့ၢ်န့ၣ်လီၤ. ဒီးအခီၣ်ထံးတဂၤဟဲဃီၤဒီးစံးဝဲဒၣ်, ကစၢ်ဧၢ, နစ့တမနါန့ၣ် န့ၢ်အါထီၣ်စ့ 12 မနါလံလီၤ. ဒီးစံးဘၣ်အီၤ, ဘၣ်လံ, ကုၢ်လၢအဂ့ၤတဂၤဧၢ, မ့ၢ်နမၤနကလုၢ်တီလၢတၢ်စှၤကိာ်အပူၤဒီး, အိၣ်လၢဝ့ၢ် 12 အဖီခိၣ်တက့ၢ်. ဒီးပှၤခံဂၤတဂၤဟဲဃီၤဒီးစံးဝဲဒၣ်, ကစၢ်ဧၢ, နစ့တမနါန့ၣ် န့ၢ်အါထီၣ်စ့ယဲၢ်မနါလံ. ဒီးစံးစ့ၢ်ကီးလၢအီၤ, နဲဒၣ်အံၤ, အိၣ်လၢဝ့ၢ်ယဲၢ်ဝ့ၢ်အဖီခိၣ်တက့ၢ်. ဒီးအဂၤတဂၤဟဲဃီၤဒီးစံးဝဲဒၣ်, ကစၢ်ဧၢ, ကွၢ်နစ့တမနါလၢယပာ်လၢတၢ်ဘိၣ်တၢ်စၢၤအပူၤန့ၣ်တက့ၢ်. အဂ့ၢ်ဒ်အံၤ, ယပျံၤနၤလီၤ. အဂ့ၢ်ဒ်အံၤ, နမ့ၢ်ပှၤအကီ, ဒီးတၢ်လၢနတပာ်ဘၣ်န့ၣ် နဟံးန့ၢ်နဲ, ဒီးတၢ်လၢနတဖှံဘၣ်န့ၣ် နကူးနဲလီၤ. ဒီးစံးဘၣ်အီၤ, ကုၢ်လၢအအၢတဂၤဧၢ, ယကစံၣ်ညီၣ်ဃာ်နၤလၢနထးခိၣ်ဒၣ်နဲလီၤ. နသ့ၣ်ညါလၢယမ့ၢ်ပှၤအကီ, ဒီးတၢ်လၢယတပာ်ဘၣ်န့ၣ် ယဟံးန့ၢ်ယဲ, ဒီးတၢ်လၢယတဖှံဘၣ်န့ၣ် ယကူးယဲလီၤ. မၤသးဒ်န့ၣ်ဒီး, တုၤယဟဲက့ၤဒီး, ဒ်သိးယကန့ၢ်ဘၣ်ယစ့ဒီးအအ့ၣ်ထီၣ်န့ၣ်, ဘၣ်မနုၤလၢနတတူၢ်လိာ်ဘၣ်ယတၢ်န့ၣ်လဲၣ်. ဒီးစံးဘၣ်ပှၤဆၢထၢၣ်လၢအဃၢၤတဖၣ်န့ၣ်, ဟံးန့ၢ်အစ့တမနါဒီး ဟ့ၣ်လီၤပှၤလၢအအိၣ်ဒီးစ့ 12 မနါတဂၤန့ၣ်တက့ၢ်. ဒီးအဝဲသ့ၣ်စံးဘၣ်အီၤ, ကစၢ်ဧၢ, အဝဲဒၣ်န့ၣ်အစ့အိၣ် 12 မနါလံ. အဂ့ၢ်ဒ်အံၤ, ယစံးဘၣ်သုလၢကယဲၢ်ပှၤလၢအတၢ်အိၣ်ဝဲန့ၣ် တၢ်ကဟ့ၣ်အတၢ်လီၤ. ဒီးပှၤလၢအတၢ်တအိၣ်ဘၣ်န့ၣ် ဖဲအတၢ်အိၣ်ဝဲဒီးတၢ်ကဟံးထီၣ်ကွံာ်လၢအီၤလီၤ. မ့မ့ၢ်ယဒုၣ်ယဒါလၢအသးတအိၣ်ဘၣ်လၢယကကဲစီၤပၤတဖၣ်န့ၣ်, ဟဲစိာ်အီၤဖဲအံၤ, ဒီးမၤသံအီၤလၢယမဲာ်ညါတက့ၢ်. ဒီးစံးတၢ်တဖၣ်န့ၣ်ဝံၤဒီး, လဲၤလၢညါလၢအကလဲၤထီၣ်ဆူယရူၤၡလ့ၣ်လီၤ. ဒီးတၢ်မၤအသးဖဲအလဲၤပၢၢ်လၢသဝီဘ့းသဖးက့ဒီးဘ့းသနံ, ဖဲကစၢၢ်ကိးဝဲအမံၤလၢသ့းစၤယံးအအိၣ်ဒီး, မၢလီၤအပျဲၢ်အဘီၣ်ခံဂၤ, ဒီးစံးဝဲဒၣ်, လဲၤဆူသဝီအိၣ်လၢသုမဲာ်ညါတက့ၢ်. တုၤသုလဲၤနုာ်ဒီး သုကထံၣ်န့ၢ်ကသ့ၣ်ယီၤဖိ လၢပှၤတဒိးဘၣ်နီတခီၣ်ဘၣ်တဒု, ဘၣ်စၢဃာ်အသးလီၤ. ဃ့ၢ်လီၤအီၤဒီးဟဲက့ၤမိၣ်အီၤတက့ၢ်. ဒီးပှၤတဂၤဂၤမ့ၢ်သံကွၢ်ဝဲ, သုဃ့ၢ်လီၤဘၣ်မနုၤလဲၣ်န့ၣ်ဒီး, စံးဘၣ်အီၤဒ်အံၤ, မ့ၢ်ကစၢ်မၤအီၤအလီၢ်အိၣ်လီၤ. ဒီးပှၤလၢအဒိးမၢလီၤအသးတဖၣ်န့ၣ်, လဲၤဝဲဒီးထံၣ်န့ၢ်တၢ်ဒ်အစံးဘၣ်အီၤအသိးန့ၣ်လီၤ. ဒီးဃ့ၢ်လီၤကသ့ၣ်ယီၤဖိအဖၢမုၢ်ဒီး, အကစၢ်တဖၣ်စံးဘၣ်အီၤ, သုဃ့ၢ်လီၤကသ့ၣ်ယီၤဖိန့ၣ် ဘၣ်မနုၤလဲၣ်. ဒီးအဝဲသ့ၣ်စံးဝဲဒၣ်, ကစၢ်မၤအီၤအလီၢ်အိၣ်လီၤ. ဒီးဟဲက့ၤမိၢ်အီၤဆူယ့ၣ်ၡူးအအိၣ်လီၤ. ဒီးဒါလီၤအကူအသိးလၢကသ့ၣ်ယီၤဖိအလိၤ, ဒီးပာ်ထီၣ်ယ့ၣ်ၡူးလၢအဖီခိၣ်လီၤ. ဒီးလဲၤတၢ်အဖၢမုၢ်ဒီးပှၤဒါလီၤအကူအသိးလၢကျဲပူၤလီၤ. တုၤအဘူၣ်ထီၣ်ဝဲ, ဒီးတုၤအလီၢ်ဖဲကစၢၢ်သ့ၣ်စၤယံးအကျဲလဲၤလီၤဝဲဒီး, အပျဲၢ်အဘီၣ်အဂီၢ်မုၢ်, အသူၣ်ခုသးခု, ဒီးသးဝံၣ်ထီၣ်ယွၤ, လၢအကလုၢ်ဖးဒိၣ် လၢကယဲၢ်တၢ်လီၤလးတဖၣ်လၢအထံၣ်တ့ၢ်ဝဲအဃိ, ဒီးစံးဝဲဒၣ်, စီၤပၤလၢအဟဲလၢယွၤအမံၤတဂၤန့ၣ် မ်ဘၣ်ဆိၣ်ဂ့ၤတက့ၢ်. တၢ်ဃူတၢ်ဖိးအိၣ်လၢမူခိၣ်, ဒီးတၢ်လၤကပီၤအိၣ်လၢတၢ်ထီၣ်ထီကတၢၢ်လီၤ. ဒီးပှၤဖၤရံၤၡဲအိၣ်လၢပှၤဂီၢ်မုၢ်အကျါတနီၤနီၤစံးဘၣ်အီၤ, သရၣ်ဧၢ, ဒူနပျဲၢ်နဘီၣ်အလိၤတက့ၢ်. ဒီးကတိၤဆၢတၢ်ဒီးစံးဘၣ်အီၤ, ယစံးဘၣ်သုလၢ ပှၤတဖၣ်န့ၣ်မ့ၢ်အိၣ်ဘှီၣ်ဝဲဒီး, လၢၢ်တဖၣ်န့ၣ်ကကိးပသူထီၣ်လီၤ. ဒီးလဲၤဘူးထီၣ်ဒီးကွၢ်ဝ့ၢ်န့ၣ်, ဒီးမဲာ်ထံလီၤလၢအဃိ, ဒီးစံးဝဲဒၣ်, နမ့ၢ်သ့ၣ်ညါနဲဒၣ်လဲာ် တၢ်လၢအဘၣ်ဃးဒီး နတၢ်ဃူတၢ်ဖိးလၢနနံၤနသီအံၤအပူၤဒီး, ဂ့ၤလၢနဂီၢ်လီၤ. မ့မ့ၢ်ခဲကနံၣ်အံၤ, အိၣ်တဒၢလၢနမဲာ်လီၤ. အဂ့ၢ်ဒ်အံၤ, မုၢ်နံၤတဖၣ်ကဘၣ်နၤဒီး, နဒုၣ်နဒါကမၤတၢ်အခိၣ်ဒူဝါတရံးနၤ, ဒီးကကဂီၤဃာ်နၤ, ဒီးကတြီနၤတပူၤလၢ်လၢ်, ဒီးကမၤနၤဒီးနဖိအိၣ်လၢနပူၤန့ၣ် လီၢ်ဒါဒီးဟီၣ်ခိၣ်, ဒီးလၢၢ်တဖျၢၣ်လၢလၢၢ်အဖီခိၣ်န့ၣ်, တဒုးအိၣ်လီၤတဲာ်ဘၣ်နီတဖျၢၣ်ဘၣ်. အဂ့ၢ်ဒ်အံၤ, တၢ်ဟဲအံးက့ၤကွၢ်က့ၤနၤအမုၢ်အလါန့ၣ်, နတသ့ၣ်ညါဘၣ်. ဒီးလဲၤနုာ်ဆူတၢ်လုၢ်အဟံၣ်ပူၤ, ဒီးဟီထီၣ်ကွံာ်ပှၤပှ့ၤတၢ်ဒီးဆါတၢ်လၢအပူၤ, ဒီးစံးဘၣ်အီၤ, တၢ်ကွဲးအသး, ယဟံၣ်မ့ၢ်တၢ်ဘါထုကဖၣ်အဟံၣ်လီၤ. မ့မ့ၢ်သုဝဲသ့ၣ်အံၤ, သုမၤလံမၤအီၣ်လၢတၢ်ဃူတၢ်ဘျးအပူၤလီၤ. ဒီးသိၣ်က့ၤသီက့ၤတၢ်လၢတၢ်လုၢ်အဟံၣ်ပူၤသ့သ့တနံၤလီၤ. ဒီးပှၤလုၢ်တၢ်အခိၣ်ဒီးပှၤကွဲးလံာ်, ဒီးပှၤအဒိၣ်အပှၢ်သ့ၣ်တဖၣ်န့ၣ် ဃုမၤသံအီၤလီၤ. ဒီးကမၤအီၤဒ်လဲၣ်ဒ်လဲၣ်န့ၣ် ဃုဝဲတဘၣ်ဘၣ်. အဂ့ၢ်ဒ်အံၤ, ပှၤဂီၢ်မုၢ်ဒိကနၣ်အကလုၢ်ဒီးအသးစဲဘူးဒီးအီၤခဲလၢာ်လီၤ.